နံၤဟါနၤလၢအဂ့ၤကိးဂၤဒဲးနီၤ. အဝဲအံၤန့ၣ် ပၢ်လၢပှၤကညီဒီးအကသံသ့ဝၣ်စဲနီၤ. အဃိန့ၣ် တနံၤညါအံၤန့ၣ် ယကတဲဘၣ်ပှၤဒိကနၣ်တၢ်ဖိကိးဂၤဒဲးဘၣ်ဃးလၢ အဝဲ ကသံ အ့ၣ်ကီၢ်လီၤနီၤ, ပှၤအ့ၣ်ကီၢ်လီၤသးဆါ အကသံ တခါခံခါ သၢခါလွံၢ်ခါမးနီၤ. ကဲတတၢတခါန့ၣ် ကဲအဝဲကသံအ့ၣ်ကီၢ်လီၤနီၤ, ပှၤအ့ၣ်ကီၢ်လီၤလၢအပလုၢ်ခုၣ်န့ၣ်မး. အဝဲန့ၣ် တၢ်လၢနလိၣ်ဘၣ်န့ၣ် မနုၤလဲၣ်န့ၣ် တၢတခါန့ၣ် အကဲပျံၤနၢအုၣ်နီၤ, ပှၤတနီၤကိးဝဲဒၣ်လၢပျီနၢအုၣ်. ခံခါတခါန့ၣ် သယီၤတံၢ်, ခံခါလီၤနီၤ. ပျံၤနၢအုၣ်ဒီး အဝဲသယီၤတံၢ်လီၤနီၤ. အဝဲနကဘၣ်မၤအီၤဒ်လဲၣ်န့ၣ် မၤန့ၢ်ပျံၤနၢအုၣ် အမုၢ်ဂ့ၤ အသၣ်ဂ့ၤ အစီၤလီၤတပီၢ်, မ့ၢ်ဝံၤန့ၣ် သယီၤတံၢ်အစီၤလီၤတပီၢ်, ဒီးလိၣ်ဃ့အီၤတုၤလၢအဃ့ဝံၤန့ၣ် တိၢ်ကမူၣ်အီၤ, မုၢ်မုၢ်နီၢ်နီၢ်ဝံၤလီၤ နကျဲကျီဃုာ်အီၤတပူၤဃီတက့ၢ်. နကဘၣ်သူအီၤဒ်လဲၣ်န့ၣ် မၤန့ၢ်ထးဝါဒၢတကိတဖျၢၣ်, မ့တမ့ၢ်ဘၣ်န့ၣ် ထးဒၢတခါခါသ့လီၤနီၤ. ထၢနုာ်လီၤကသံၣ်အကမူၣ်လၢအပူၤ, မ့ၢ်ဝံၤဒီးထၢနုာ်လီၤမ့ၣ်အူအ့ၣ် လၢအကဲၤဂီၤဂီၤ သၢလိၣ်လွံၢ်လိၣ် လၢကသံၣ်အကျါန့ၣ်, အဖဲန့ၣ်န့ၣ် ကသံၣ်အကမူၣ်ကအိၣ်ဝဲ ဒီးကခူၣ်ထီၣ်ဝဲလီၤ. ဆ့ၣ်နီၤကစီၤခီၣ်လ့ၣ်ခိၣ် လၢထးဝါဒၢအပူၤ, ဆ့ၣ်နီၤလီၤဒီလီၤနခံပူၤ အ့ၣ်ကီၢ်, ဒီလီၤနခံပူၤ အ့ၣ်ကီၢ်န့ၣ်မးနီၤ, ချံးအခိၣ်လိၤလိၤ မ့ၣ်အူခူၣ်ထီၣ် အဖီခိၣ်တုၤလၢမ့ၣ်အူခူၣ်ထီၣ်ဘၣ်နခံပူၤ အ့ၣ်ကီၢ်တစုန့ၣ်တက့ၢ်. မ့ၣ်အူခူၣ်မ့ၢ်လီၤပံာ်ဒီး နဟးထီၣ်ကွံာ်သ့လီၤနီၤ. မၤအီၤဒ်အံၤတနံၤတဘျီ, မၤအီၤဒ်အံၤတနံၤသၢဘျီအစှၤကတၢၢ်တက့ၢ်. ဖဲန့ၣ်တၢ်ဆါအဃၣ်ဖိပြံလၢအ့ၣ်ကီၢ်အပူၤသ့ၣ်တဖၣ်န့ၣ် ကသံဝဲဒၣ်လီၤ. အဝဲဘၣ်လိၣ်တၢ်ဆါဒ်လဲၣ်ဟီန့ၣ် လၢတၢ်အ့ၣ်ကီၢ်လီၤ တၢ်လၢတၢ်အ့ၣ်ကီၢ်လီၤစံးတၢ်န့ၣ် အခီၣ်ထံးဟဲခီဖျိအသးလၢထိးကလဲာ်ဖိပြံတဖၣ်န့ၣ် အိၣ်ဝဲဒၣ် ဒီးအဝဲဒံၣ်လီၤဝဲဒၣ် ဖဲန့ၣ်န့ၣ် လၢတၢ်န့ၣ်အဃိန့ၣ် လၢခံန့ၣ် အဝဲကဲထီၣ်က့ၤလၢအ့ၣ်ကီၢ်ညိးတၢ်ဆါန့ၣ်လီၤနီၤ. အံၤအံၤဒီးဖဲန့ၣ် နအ့ၣ်ဆါအခါန့ၣ် အဝဲကဟဲလီၤစဲၤ အကဟဲလီၤစဲၤနာ်က့န့ၣ် က့ၤထီၣ်ကဒါက့ၤဝဲ ကီမးနီၤ. အဝဲန့ၣ်န့ၣ် လၢတၢ်န့ၣ်အဃိန့ၣ် နဘၣ်မၤသံကွံာ်အဃၣ်ဖိပြံသ့ၣ်တဖၣ်အံၤ ခီဖျိ ကသံအခုၣ်တခါအံၤ အဝဲန့ၣ်တၢ်ဆါကဘျါက့ၤဝဲလီၤနီၤ. အဝဲအံၤတတၢတခါနီၤ. ခံခါတခါန့ၣ် အဝဲကသံၣ်အကီၢ်လီၤပလုၢ်ခုၣ်, အဝဲကသံၣ်အကီၢ်လီၤ ပလုၢ်ခုၣ်ဒ်သိးဖဲမူခိၣ်ခါယဲလီၤနီၤ. တၢ်လၢနလိၣ်ဘၣ်ဒ်ထိးကလဲာ်တခါလီၤခါအံၤ နကဘၣ်မၤအီၤဒ်လဲၣ်န့ၣ် မၤန့ၢ်ထိးကလဲာ်အသံ ဘၣ်တပူၣ်ဖိ 10 တုၤလၢ 15 ဘိမး, ဘၣ်ဃးအီၤတစဲး, ဝံၤထၢနုာ်အီၤလၢထးဝါဒၢအပူၤ, ဝံၤဒီးထၢနုာ်လီၤသွဲၣ်လး သွၣ်နီၤ ပှၤတနီၤကိးဝဲဒၣ်, မၤကဲထီၣ်မ့ၣ်အူ ဒ်သိးဒီးထိးကလဲာ်ကအူသံအဂီၢ်တက့ၢ်. နကဘၣ်သူအီၤဒ်လဲၣ်န့ၣ် ဆ့ၣ်နီၤကစီၤခီၣ်လ့ၣ်ခိၣ်ဖဲထးဝါဒၢအဖီခိၣ်, ဒီးဒိးလီၤနအ့ၣ်ကီၢ်အခိၣ်ထိးလိၤလိၤလိၤဖဲမ့ၣ်အူခုၣ်ထီၣ်, ဒ်သိးမ့ၣ်အူခုၣ်န့ၣ် ကဘၣ်နအ့ၣ်ကီၢ်အဂီၢ်န့ၣ်တက့ၢ်. အဂ့ၤကတၢၢ်လၢမ့ၣ်အူသုတဘၣ်ခုၣ် အဝဲကလီကွံာ်ဆူတၢ်ချၢတဂ့ၤန့ၣ်လီၤ. အဝဲဘၣ်လိၣ်တၢ်ဆါဒ်လဲၣ်အီၤဒ်န့ၣ်, ပှၤလၢအအိၣ်ဒီးအ့ၣ်ကီၢ်တၢ်ဆါ အ့ၣ်ကီၢ်ညိးဒီးဃၣ်ဖိ အဝဲအိၣ်ဒီးဃၣ်ဖိပြံသ့ၣ်တဖၣ်န့ၣ် ဖဲအ့ၣ်ဆါတဘျီလၢ်လၢ် အ့ၣ်ကီၢ်ဟဲလီၤစဲၤဝံၤန့ၣ် တက့ၤထီၣ်ညီညီဖိဘၣ် သ့ၣ်တဖၣ်အဂီၢ်နီၤ. လၢတၢ်န့ၣ်အဃိန့ၣ် မၤအီၤဒ်န့ၣ်တုၤအပှဲၤထီၣ်သၢဘျီ, အဝဲန့ၣ်နအ့ၣ်ကီၢ်ထိးကလဲာ်ဃၣ်ဖိပြံသ့ၣ်တဖၣ်န့ၣ် ကသံကွံာ်ဝဲလီၤနီၤ. အ့ၣ်ကီၢ်ခိၣ်ထိးအညိးကလီၤသံကွံာ်ဝဲစ့ၢ်ကီး, ဒီးအဝဲကက့ၤထီၣ်ကဒါက့ၤဝဲဒၣ်ဒ်လၢညါအသိးန့ၣ်လီၤနီၤ. အဝဲန့ၣ်ခံခါတခါ ဒီးသၢခါတခါန့ၣ် ကသံၣ်အခီၣ်လီၢ်အံၤခါဒီး ဘၣ်ဃးလၢအဖူနီၤ, ဘၣ်ဖူအီၤနီၤ. အဝဲတၢ်လၢနလိၣ်ဘၣ်န့ၣ် တၢတခါန့ၣ် တကွံသ့ၣ်အဖါ, ခံခါတခါန့ၣ် ထွံၣ်အဃံနီၤ. နကဘၣ်မၤအီၤဒ်လဲၣ်န့ၣ် မၤန့ၢ်တကွံသ့ၣ်ဖါအထူၣ်ဂ့ၤ, အလၣ်ဂ့ၤ ဝံၤဒီးကျီဘျဲးအီၤ, မ့ၢ်ဝံၤန့ၣ် လိဃ့အီၤတုၤလၢအဃ့, ဒီးကုၢ်အူအီၤ, ဝံၤန့ၣ်ဟံးန့ၢ်ထဲအချါကမူၣ်န့ၣ်တက့ၢ်. မၤန့ၢ်စ့ၢ်ကီးထွံၣ်အဃံ, ကုၢ်အူအီၤဝံၤတိၢ်ကမူၣ်အီၤ, ဟံးန့ၢ်ထဲအချါကမူၣ်ဒီးကျဲကျီဃုာ်အီၤ, လၢထံချီမံခုၣ်ပံၣ်ပံၣ်ဖိ, မ့ၢ်ဝံၤန့ၣ် ပာ်ဃာ်အီၤလၢပလီပူၤတဖျၢၣ်, ပလီတဖျၢၣ်အပူၤတက့ၢ်. နကဘၣ်သူအီၤဒ်လဲၣ်န့ၣ် ဖူလီၤလၢအ့ၣ်ကီၢ်လီၤအလိၤန့ၣ် ဝးတရံး, တနံၤသၢဘျီကိးနံၤဒီး တုၤလၢနအ့ၣ်ကီၢ်န့ၣ် က့ၤထီၣ်ကဒါက့ၤဘၣ်လီၢ်ဘၣ်စးတစုန့ၣ်တက့ၢ်. အဝဲအံၤဟီဒုး ဘၣ်ဃးဘၣ်လိၣ်ဒီးတၢ်ဆါဒ်လဲၣ်န့ၣ်, ပှၤလၢအ့ၣ်ကီၢ်လီၤ ဖဲအအ့ၣ်ဆါဆၢကတီၢ်ဒီးက့ၤထီၣ်က့ၤဝဲတညီဘၣ်န့ၣ် အအ့ၣ်ဆါကလီၤဃုာ်ဝဲဒီးသွံၣ်သ့ဝဲဒၣ်န့ၣ်လီၤနီၤ. ပှၤလၢအ့ၣ်ကီၢ်လီၤတဂၤန့ၣ် အကစၢ်တအိၣ်ဆူၣ်သးဖှံဘၣ်, တကဆှဲကဆှီကဲၣ်ဆိးဘၣ်. တၢ်ကီတၢ်ခဲဘၣ်အီၤဒိၣ်ကတၢၢ်ဖဲအလဲၤဟးတၢ်လီၢ်ခံအခါ, မ့ၢ်လၢအ့ၣ်ကီၢ်ညိးဒီးဆါဝဲအဃိန့ၣ်လီၤ. အ့ၣ်ကီၢ်ခိၣ်ထိးန့ၣ် အိၣ်ဒီးအဃၣ်ဖိပြံသ့ၣ်တဖၣ် လၢအ့ၣ်အကျါအဃိန့ၣ် အအ့ၣ်ကီၢ်ဟဲဆီၣ်ကဖိထီၣ်အသးန့ၣ်လီၤ. အဝဲန့ၣ် ဘၣ်ပှၤအ့ၣ်ကီၢ်လီၤကသံၣ်သၢခါနီၤ. လွံၢ်ခါတခါန့ၣ် အဝဲန့ၣ် ကသံၣ်အဖူအံၤလီၤ. တၢ်လၢနလိၣ်ဘၣ်အီၤဒ်န့ၣ် အကဲန့ၣ် တၢတခါန့ၣ် တမၤလၣ်, ခံခါတခါန့ၣ် ပံၤသူ, သၢခါတခါန့ၣ် ပနီၣ်ကျဲထံ, လွံၢ်ခါတခါန့ၣ် ကွဲစီနီၤ. ပံၤသူဒုးမ့ၢ်တအိၣ်နာ်က့ဘၣ်တလိၣ်ဘၣ်, နဃုဘၣ်အီၤကီမးနီၤ. နကဘၣ်မၤဒ်လဲၣ်န့ၣ် ဟံးန့ၢ်တမၤလၣ်ဘၣ်တကဒိၣ်, ဒံးဒူလီၤဘျဲးအီၤဒီး ဘံးန့ၢ်ထဲအထံ ကန့ၢ်ထဲဆီဒံၣ်တဖျၢၣ်, မ့ၢ်ဝံၤန့ၣ် မၤန့ၢ်ကဒီးပနီၣ်ကျဲလၢအထံအဂ့ၤတဖျၢၣ်, ဝံၤဒီးဘံးန့ၢ်အထံန့ၣ်တက့ၢ်. ဟံးန့ၢ်ပံၤသူထဲစုနၢခိၣ်တလိၣ်, ဒီးဟံးန့ၢ်ကွဲစီထဲဆီဒံၣ်တဖျၢၣ်တက့ၢ်. ကျဲကျီဃုာ်ကသံၣ်လွံၢ်ကလုာ်အံၤတုၤလၢအဘၣ်လိၣ်ဂ့ၤဂ့ၤ, ဒီးပာ်ဃာ်အီၤလၢပလီပူၤဂ့ၤဂ့ၤတက့ၢ်. နကဘၣ်သူအီၤဒ်လဲၣ်န့ၣ် ပှၤလၢအအိၣ်ဒီးတၢ်ဆါအ့ၣ်ကီၢ်လီၤတဂၤန့ၣ် လဲၤဟးလၢတၢ်လီၢ်ခံဝံၤဒီး အသံကွံာ်အခံပူၤ အအ့ၣ်ကီၢ်ချံး အခိၣ်သၣ်န့ၣ် စီစီဝံၤ လဲၣ် ပှၤလၢအအိၣ်ဒီးတၢ်ဆါအ့ၣ်ကီၢ်လီၤတဂၤန့ၣ် လဲၤဟးတၢ်လီၢ်ခံဝံၤဒီး သံကွံာ်အခံပူၤအ့ၣ်ကီၢ်ချံး အခိၣ်သၣ်န့ၣ် စီစီဝံၤ တဘၣ်မၤက့ၤထီၣ်အီၤဒံးတဂ့ၤ. ပျဲလီၤစဲးအီၤဒ်အလီၤစဲးဝဲအသိး, ဒီးဖူလီၤအီၤလၢကသံၣ်အဝဲအံၤတက့ၢ်. ဖူလီၤအီၤတနံၤသၢဘျီအစှၤကတၢၢ်, တုၤလၢအပှဲၤထီၣ်တနွံဒီး အတၢ်ဆါန့ၣ်ကဘျါက့ၤဝဲဒၣ်လီၤ. တၢ်ဆါမ့ၢ်ယံာ်တ့ၢ်လံဒီး ကလိၣ်ဘၣ်ဝဲကသံၣ်အါအါ, ကလိၣ်ဘၣ်ဝဲကသံၣ်အါအါအဃိန့ၣ် ဖူအီၤအါန့ၢ်တနွံသ့ဝဲဒၣ်လီၤ. အဝဲဒ်န့ၣ်အသိး ဖူအီၤတနံၤသၢဘျီတုၤလၢလွံၢ်ဘျီသ့ဝဲလီၤနီၤ. ဖူဒံးအါန့ၣ်ဒ်ဂ့ၤလီၤ ကမၣ်အလီၢ်တအိၣ်ဘၣ်. အဝဲအံၤန့ၣ် ဘၣ်လိၣ်တၢ်ဆါဒ်လဲၣ်န့ၣ်, တၢ်ဆါအ့ၣ်ကီၢ်လီၤန့ၣ် မ့ၢ်ဝဲထိးကလဲာ်ဖိပြံလၢအအိၣ်လၢအ့ၣ်ကီၢ်ခိၣ်ထိးအါတလၢဒီးမၤတံာ်တာ်ဝဲန့ၣ်အ့ၣ်ကီၢ်န့ၣ်လီၤနီၤ. တုၤမ့ၢ်အအိၣ်အါကဲၣ်ဆိးန့ၣ် အီၣ်ဂီၤတၢ်ဒီးအ့ၣ်ကီၢ်ညိးထီၣ်အဃိ အိၣ်ဖဲအလီၢ်တသ့လၢၤဘၣ်ဒီး လီၤစဲးထီထီၣ်ဝဲဆူတၢ်ချၢန့ၣ်လီၤ. ကသံၣ်အဝဲအံၤန့ၣ် ကမၤသံကွံာ်ဝဲတၢ်ဃၣ်တကလုာ်အံၤ, ဒီးတုၤမ့ၢ်တၢ်ဃၣ်တကလုာ်အံၤသံလၢာ်ကွံာ်န့ၣ် နတၢ်ဆါအံၤကဘျါက့ၤဝဲဒၣ်န့ၣ်လီၤ. ထိးကလဲာ်ဖိပြံတဖၣ်န့ၣ် ဟဲထီၣ်အ့ၣ်န့ၢ်အဒံၣ်အလီၢ် ဖဲပှၤခံအ့ၣ်ကီၢ်ခိၣ်ထိးဝံၤဒီးဒံၣ်လီၤဝဲလီၤ. အပူၤလီၢ်မ့ၢ်အါအါဘျီဒုး ကဲထီၣ်က့ၤလၢအ့ၣ်ကီၢ်လီၤတၢ်ဆါသ့ဝဲလီၤနီၤ. အဝဲဘၣ်ဃးလၢပှၤအ့ၣ်ကီၢ်လီၤတၢ်ဆါနီၤ. လၢတနံၤညါဒီးတဲပၠးဘၣ်ပှၤဒိကနၣ်ဖိ သၢခါလွံၢ်ခါနီၤ. အဃိန့ၣ် အဝဲကပာ်ပတုာ်ဃာ်လီၤဘၣ်ဃးလၢပှၤအ့ၣ်ကီလီၤတၢ်ဆါဒ်လၢတနံၤညါအံၤ နာ်က့ အဲၣ်ဒိးတဲကျၢၤဘၣ်ပှၤဒိကနၣ်ဖိကိးဂၤဒဲးလၢ မ့ၢ်တ subscribe ဘၣ်ဒံးယ YouTube channel သ့ၣ်တဖၣ်န့ၣ် အဝဲ subscribe န့ၢ်ယၤက့နီၤ. ပှၤလၢ subscribe သ့ၣ်တဖၣ်န့ၣ်မ့ၢ်နီၤ, ပှၤလၢ မုၢ်ဖါတံၢ်ပုၢ်ဝဲၢ်နီၢ်ကၠီလၢအဝဲ အ subscribe တသ့ဘၣ်တဖၣ်အီၤဒုန့ၣ် လၢအခိၣ်ဃၢၤပှၤလၢမၤဘၣ်မ့ၢ်အိၣ်ဒီး မ့ၢ်မၤန့ၢ်သ့က့နီၤ. ဒီးသုကနၣ်အဝဲကသံၣ်ကသီဝဲအံၤဒီး အဝဲ မ့ၢ်ကဲဘျုးဒီးမၤနီၣ်မၤဃါဒီးဟ့ၣ်ခီဟ့ၣ်နီၤလၢပှၤလၢနခိၣ်နဃၢၤသ့လီၤနီၤ. မ့ၢ်ဘျီဒုန့ၣ် ကသံၣ်ကသီလၢ အဝဲ ဘၣ်ဃးလၢကသံၣ်သ့ဝဲကဲလၢသုလိၣ်ဘၣ်မ့ၢ်အိၣ်န့ၣ် နဟဲ inbox ယၤလၢ နဟဲ ထဲယၤ message မ့ၢ်နီၤ. နဟဲဃ့ထီၣ်ယၤသ့နီၤ. အဝဲ လၢယအိၣ်န့ၣ်မ့ၢ်တအိၣ်ဒံးဘၣ်ဒီး ယကဂုာ်ကျဲးစၢးဃုန့ၢ် ပှၤဒိကနၣ်ဖိ လၢပှၤဒိကနၣ်ဖိအဂီၢ်န့ၣ် ယဂုာ်ကျဲးစၢးဃုန့ၢ်လၢတၢ်လီၢ်လၢအဂၤမ့ၢ်နီၤ. အဝဲယမ့ၢ်န့ၢ်ဒီးယကဟ့ၣ်လီၤ အဝဲန့ၣ် ယကတဲပၠးဘၣ်အီၤသ့လီၤနီၤ. အဃိန့ၣ်လၢတဂီၤညါအီၤဒုး ဆၢဂ့ၤဆၢဝါဘၣ် စံးဘျုးစံးဖှိၣ်က့ၤပှၤဒိကနၣ်ဖိကိးဂၤဒဲးလၢတၢ်ဘျုးကိးဂၤဒဲးလီၤနီၤ.